ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ လၢယိၤအတၢ်ကစီၣ်သန့တခါ, အမံၤဝဲဒၣ်လၢ TNN World အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲမဝီၤ ဖဲအပူၤကွံာ် 4 နၣ်ရံၣ်, ခါခါအံၤခီလၢယိၤကီၢ်န့ၣ်ဒီး 7 နၣ်ရံၣ်အမံးနံး 40, 76543 ကဘၣ်ဝဲဒၣ်ဖဲ မုၢ်ဝါထီၣ် 3 နၣ်ရံၣ် ကပိာ်ကပၤ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ်လီၤ. ဒီးယဆိကမိၣ်သးဒုး တၢ်ကစီၣ်တခါန့ၣ်ဒုး ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်ကသ့ၣ်ညါဝဲဒၣ်လံ လၢအမဲရကၤကီၢ်ခိၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်လၢဘၣ်ခးဝဲဒၣ် ISIS လၢအအိၣ်ဝဲဒၣ်လၢ Somalia အကီၢ်တၢ်ကစီၣ်န့ၣ်လီၤ. အနီၢ်ကီၢ်န့ၣ်ဒုး ယထံၣ်လၢမနၤလံ ဘၣ်ဆၣ်သနာ်က့ဒီး ယတတဲဂ့ၤဘၣ်တံၤသကိးသ့ၣ်တဖၣ်ဘၣ်. တၢ်ကစီၣ်တခါအံၤန့ၣ် ကွဲးဝဲဒၣ်တထီဘၣ် ဒ်သိးယတဲန့ၣ်လီၤ. အတၢ်ကစီၣ်ခိၣ်တီဒုးတအိၣ်ဘၣ်. အဝဲဟူးထီၣ်တပျၢ်ဃီလၢတၢ်ကစီၣ်တပျၢ်ဃီလီၤ. အဝဲကွဲးဝဲဒၣ်ကကါအံၤ တဲဝဲဒၣ်လၢတဂီၤညါအံၤ အခီပညီန့ၣ် အဝဲဒၣ်ကီၢ်ခိၣ် Donald Trump အတၢ်ကလုၢ်မး တဲဝဲဒၣ်တဂီၤညါအံၤန့ၣ် ယဟ့ၣ်လီၤတၢ်ကလုၢ် လၢပကဘီယူၤအသုးသ့ၣ်တဖၣ် လၢကခးဝဲဒၣ်တၢ်လီၢ် ဆူပှၤအၢပှၤသီလၢအကိးဝဲဒၣ် ISIS သ့ၣ်တဖၣ်အအိၣ်တၢ်အလီၢ်, ဒီးပခးလီၤဝဲဒၣ်ကျိန့ၣ် တဲဝဲဘျၢဘျၢဖိလီၤ. ယိၤတဲဝဲဒၣ် ผมสั่งกองทัพโจมตีทางอากาศด้วยความแม่นยำ ပခးလီၤတၢ်န့ၣ်ဘျၢဒိၣ်မး တဲဝဲ, ဒီးပကျိန့ၣ် လဲၤလီၤတဲာ်ဘၣ်ဝဲဒၣ်လၢပှၤအၢပှၤသီ ISIS သ့ၣ်တဖၣ်န့ၣ် အခိၣ်အနၢ် အိၣ်တၢ်အလီၢ် တဲဝဲဒၣ် တၢ်လီၢ်န့ၣ် လၢ Somalia အကီၢ်, ပထံၣ်ဘၣ်လၢတဲဝဲ ISIS အခိၣ်အနၢ်သ့ၣ်တဖၣ်အံၤန့ၣ် အသုဝဲအိၣ်ခူသူၣ်ဝဲဒၣ်လၢ လၢပူၤလ့ပူၤ လၢတၢ်လီၢ်တဘျုးတီၤ, ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် မၤပျံၤမၤဖုးဝဲဒၣ် ကတိၤပျံၤကတိၤဖုးဝဲဒၣ် အမဲရကၤ ဒီးသိၣ်မှံၤသ့ၣ်တဖၣ်တလီၢ်လီၢ်န့ၣ်လီၤ. အဝဲန့ၣ်ကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ဒ်န့ၣ်, ဝံၤဘျီန့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲ การโจมตีได้ทำลายถ้ำต่างๆ ที่บุคคลเหล่านั้นอาศัยอยู่ တဲဝဲပတၢ်ခးတဘျီညါအံၤန့ၣ် မၤဟးဂီၤကွံာ်ဝဲဒၣ်လ့ပူၤ လၢအသုဝဲသ့ၣ်တဖၣ်အခိၣ်အနၢ်အိၣ်တၢ်အလီၢ် และสังหารผู้ก่อการร้ายจำนวนมาก โดยไม่กระทบต่อพลเรือนเลย တဲဝဲဒၣ်လၢဒီးပမၤသံကွံာ် ပှၤအၢပှၤသီ ISIS သ့ၣ်တဖၣ်န့ၣ် အါမး, ဒီးတၢ်ခးတဘျီညါအံၤ တဘၣ်ဒိဘၣ်ထံး ပှၤကမျၢၢ်နီတဂၤဘၣ်. အဝဲန့ၣ်ကွဲးဝဲဒၣ်ကကန့ၣ်, ဒီးယဆိကမိၣ်သးသုဝဲမ့ၢ်အိၣ်လီၤဆီကဲၣ်ဒုး နခးဒုးတဘၣ်ဒိဘၣ်ထံးပှၤသဝီဖိဘၣ်သ့, မ့ၢ်အိၣ်လၢလၢပူၤလ့ပူၤမး ခီပညီတၢ်လီၢ်လၢပှၤသဝီဖိတလဲၤအိၣ်ဘၣ်န့ၣ်ဒုး တၢ်ဘၣ်ဒိဘၣ်ထံးတအိၣ်ဘၣ်စဲဃဲၤ, မ့ၢ်အိၣ်ဘၣ်ပူၤလၢခူပူၤဝ့ၢ်ပူၤဒုး ယဆိကမိၣ်သးတၢ်ဘၣ်ဒိအိၣ်ဒၣ်ဃီ တၢ်လၢနခးလီၤကျိန့ၣ်ဒုး, ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ လၢယိၤကျိာ်တဲဝဲဒၣ် กองทัพของเรา เล็งเป้าหมายผู้วางแผนของกลุ่มรัฐอิสลามมานานหลายปี တဲဝဲဒၣ်လၢပသုးသ့ၣ်တဖၣ်အံၤန့ၣ် ပအိၣ်ခိးကွၢ် ISIS အခိၣ်အနၢ်သ့ၣ်တဖၣ်န့ၣ် တဘျုးနံၣ်ညါလံ, ပရဲၣ်လီၤပကျဲၤလီၤလၢပကဆဲးထူအီၤ တဲဝဲ, ဘၣ်ဆၣ်သနာ်က့ တဲဝဲဒၣ် ไบเดนและพรรคพวกกลับไม่ทำอะไรให้สำเร็จ แต่ผมทำแล้ว တဲဝဲဒၣ် ကီၢ်ခိၣ်လီၢ်လံၤ Joe Biden န့ၣ် တမၤဝဲဒၣ်နီတခီဘၣ် တဲဝဲဒၣ်, အခီပညီန့ၣ် တအိၣ်ဒီးတၢ်တိာ်ကျဲၤလၢကမၤကမၤကမၤဖဲန့ၣ်လီၤ တမၤနီတဘျီဘၣ်, မ့မ့ၢ်လၢသးကိၤသးဆဲးထူလံ လၢထီၣ်ပှဲၤထီၣ်လံ တဲဝဲဒၣ်. အဝဲလဲၤတဲတၢ်လဲၤဘျးဒီးဖု Joe Biden ချုးထံၣ်, နပှၤဖးဝဲဒ်အံၤလီၤ နမၤတဘၣ်ဘၣ်, တၢ်စၤလါ, အဃိသတးဒီး အဝဲလဲၤဘျးဝဲဒၣ်ကီၢ်ခိၣ်လီၢ်လံၤချုးတထံၣ် တဲဝဲဒၣ် အတၢ်ကမၤကမၤဖဲန့ၣ်လီၤ တမၤဘၣ် လၢသးကိၤအံၤမး တဲဝဲ တတဲအါဘၣ်, တခံသၢပုၢ်ဆံၣ်တပျၢ်ဃီလဲၣ် တဲဝဲဒၣ်ကကန့ၣ်, အဃိသတးဒီးန့ၣ် တဲဝဲဒၣ်လၢ ศาลถึงกลุ่มอิสลาม และทุกคนที่คิดจะโจมตีคนอเมริกัน ก็คือเราจะตามหาคุณ และเราจะสังหารคุณ တဲဝဲဒၣ်လၢသးကဟ့ၣ်လီၤတၢ်ကလုၢ်ဆူ ISIS သ့ၣ်တဖၣ်အအိၣ်, တဲဝဲဒၣ်လၢနမ့ၢ်ဆိကမိၣ် နမ့ၢ်တိာ်ပာ် နမ့ၢ်ကူၣ်ထီၣ်လၢ နကမၤအၢမၤသီပှၤအမဲရကၤဖိန့ၣ် တဲဝဲဒၣ် ယကဟးဃုနၤ ဒီးယကမၤသံကွံာ်နၤလီၤ. အဝဲန့ၣ် Donald Trump အတၢ်ကတိၤဒီးတၢ်တခါအံၤဒ်ယဆိကမိၣ်သးပှၤ အဝဲဒၣ်လၢအအဲၣ်ဘၣ် ISIS သ့ၣ်တဖၣ်တၢ်ကကူၣ်အၢဘၣ်ဖုးအီၤ တၢ်အံၤ လၢညါအနၢ်ညါတပၤ တဝီညါအံၤဒီးပှၤကကူၣ်ဘၣ်ဖုးအီၤ တၢ်တခါအံၤ လီၤဘၣ်ယိၣ်ဒိၣ်မးက့ၤ ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးဒီးအဝဲ ကမၤဝဲဒၣ်သ့သ့ဘၣ်ဘၣ်လီၤ. ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် โดนัลด์ ทรัมป์ ประธานาธิบดีสหรัฐอเมริกา โพสต์ข้อความผ่าน Truth Social အဝဲအနီၢ်ကစၢ်ဒၣ်ဝဲလီၤ တဲဝဲ Donald Trump အနီၢ်ကစၢ်ဒၣ်ဝဲလီၤ post လီၤဝဲဒၣ်လၢ Truth Social အဝဲအနီၢ်ကစၢ် social မး တၢ်တခါအံၤ post လီၤဝဲဒၣ်လၢအနီၢ်ကစၢ်ဒၣ်ဝဲ social အမ့ၢ်ဝဲဒၣ်လၢ Truth Social အပူၤ เกี่ยวกับคำสั่งโจมตีทางอากาศต่อเป้าหมายกลุ่มรัฐอิสลาม IS ในโซมาเลีย 1 กุมภา 2025 ตามเวลาท้องถิ่นสหรัฐอเมริกา အဝဲဒၣ်ကစၢ်ဖီၣ်လီၤဝဲဒၣ် တၢ်ကလုၢ်လၢဟ့ၣ်လီၤဝဲဒၣ်လၢကဘၣ်ခးဝဲ ISIS လၢအအိၣ်ဝဲဒၣ်လၢ Somalia သ့ၣ်တဖၣ် မုၢ်နံၤမုၢ်သီ 1 February 2025 အမဲရကၤအနီၣ်ထိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ကီၢ်ခိၣ် Donald Trump အတၢ်ဟူးတၢ်ဂဲၤတဘျီကဒီး လၢပထံၣ်ဘၣ်န့ၣ်လီၤ. ပှၤဝဲအံၤ ပှၤစးထီၣ်လၢကဲထီၣ်ကီၢ်ခိၣ်န့ၣ်ဒုး ပှၤအဂ့ၢ်အကျိၤန့ၣ် ပၢၢ်ထီၣ်လၢတၢ်ကစီၣ်အပူၤ အဆၢတတ့ၢ်နီတဘျီဘၣ်. ဒီးပှၤအဂ့ၢ်အကျိၤတမ့ၢ်တဲအိၣ်ကိးမုၢ်နံၤလီၤ ပှၤတဂၤအံၤ, ဖဲမဟါတဟါ ဖဲမဟါန့ၣ် အဝဲဆဲးထူကဒီးဝဲဒၣ် မ့ၢ် Mexico အကီၢ်တဘ့ၣ်, Canada အကီၢ်တဘ့ၣ်, တရူးအကီၢ်တဘ့ၣ်, မၤအါထီၣ်ဝဲဒၣ်တၢ်ခိတၢ်သွဲန့ၣ် မျးကယၤ 25 တဲဝဲ, အန့ၣ်တၢ်ဘၣ်ဂ့ၤဂူၤလိာ်သး မဒုမတၤတအိၣ်ဘၣ်အီၤ. ဝံၤဘျီန့ၣ် လီၤဂာ်ဘၣ်ယၤလၢအဝဲအတၢ်တိာ်ပာ်န့ၣ် တကတၢၢ်ဒံးဘၣ်, ကမၤအါထီၣ်ကဒီးဝဲဒၣ်တၢ်ခိတၢ်သွဲလၢ Europe အထံအကီၢ်သ့ၣ်တဖၣ် မ့မ့ၢ်လၢယဖု Joe Biden အစိၤန့ၣ် ဒုးဘၣ်ဒီးတမၤဝဲဒၣ်ဒ်န့ၣ်ဘၣ်. ဘၣ်မနုၤဃိသးလဲၣ် တၢ်လၢ ဖု Joe Biden န့ၣ် ပကတဲတ့ၢ်မးလၢအဝဲ နၢ်ပၢၢ်လိာ်သး အခီပညီန့ၣ်ဒီး နၢ်ပၢၢ်လိာ်သးဒီး Europe မး အခီပညီဘၣ်ဆၢသၢအီၣ်လိာ်သး ကိးကပၤကကန့ၣ်ဧါသု, တဂၤဒီးတဂၤဒီးအတၢ်ဆိကမိၣ်တဒ်သိးဘၣ်. ဘၣ်ဆၣ်န့ၣ်ဒီး မ့မ့ၢ်လၢ အအံၤတဂၤန့ၣ်ဒုးလဲၤဟီလီၤ ပှၤဝဲအံၤ, အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤ အဂ့ၢ်အကျိၤဒုးကဲထီၣ်တၢ်ကစီၣ်ထီဘိလီၤ. အဝဲအံၤဒီးမ့ၢ်ဝဲဒၣ် တၢ်ကစီၣ်လၢကဲထီၣ်သးဝဲဒၣ်ဖဲယိၤကီၢ်ဖဲမနၤ လၢကီၢ်ခိၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်လၢ ကဘၣ်ခးဝဲဒၣ် ISIS လၢအအိၣ်ဝဲဒၣ်လၢ Somalia သ့ၣ်တဖၣ်အကီၢ်ပူၤန့ၣ်လီၤ. သံဒီးဘၣ်ဒိဘၣ်ထံးဆံးအါလဲၣ်ဒုးတဲတဘၣ်ဘၣ်. တၢ်ဂီၤန့ၣ်ဒုးမ့ၢ်ဟးထီၣ်လံအတဲတဘၣ်ဘၣ်. ဘၣ်ဆၣ်နာ်က့ဒီး မ့မ့ၢ်လၢယိၤတၢ်ကစီၣ်ဒုးတၢ်ဂီၤတဟးထီၣ်နီတဘ့ၣ်ဘၣ် အိၣ်ဒၣ် ကွဲးလီၤဝဲဒၣ်လၢလံာ်မဲာ်ဖျၢၣ်တၢ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.